ပီ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ဂီၤလၢအဂ့ၤကိးဂၤဒဲးလီၤ. ပကဘၣ်မၤလၤကပီၤကစၢ်ယွၤဒ်လဲၣ်န့ၣ် ပမ့ၢ်ဟဲလၢတၢ်ဘါကၠိလၢဂီၤထၢၣ်ထၢတၢ်ဘါန့ၣ် ပသရၣ်ကတဲပှၤ, လၢအတိခိၣ်ခါန့ၣ် ပဟဲလၢဂီၤထၢၣ်သၢတၢ်ဘါန့ၣ် ပသရၣ်ဒိၣ် ပသရၣ်ဒိၣ်တကဲသရၣ်ဒိၣ်ဒံးခါန့ၣ် အဝဲဘါယွၤလၢတၢ်လီၢ်တၢ်မဲာ်ညါကတၢၢ်, မ်ပဟဲတဂၤပဘါယွၤဝံၤပက့ၤ တဂၤပဘါယွၤဝံၤပက့ၤ, ဝံၤဘျီန့ၣ်လၢအထီၣ်ဝဲသရၣ်ဒိၣ်ဝံၤဘျီ သရၣ်ဒိၣ်အဘါယွၤလၢတၢ်လီၢ်ခံကတၢၢ်, လၢတၢ်လီၢ်ခံကတၢၢ် ပှၤဘါယွၤတဂၤဝံၤပှၤက့ၤ အါထီၣ်အါထီၣ်အါသီဘျီ ပသရၣ်ပာ်ဖှိၣ်ထီၣ်ပှၤဘျီ, မၤန့ၢ်ပှၤတၢ်ခွဲးတၢ်ယာ်ဒ်သိးပကဘါသကိးကစၢ်ယွၤလၢတၢ်သးတဖျၢၣ်ဃီ, မၤန့ၢ်ပှၤဝံၤဘျီန့ၣ် တနွံတနွံခံနွံဘျီ တၢ်ပသရၣ်ဒိၣ်န့ၣ် အိးထီၣ်တြဲၤဧါဒီးအဝဲ ဟ့ၣ်တၢ်ကစီၣ်ဧါဒီးအဝဲ ပၢၢ်လီၤဆ့ၣ်နီၤဧါဒီးအဝဲလီၤ. ဘါထုကဖၣ်ဒီးအဝဲလီၤ. ယံာ်ထီၣ်ဘျီန့ၣ် အိၣ်တနွံခံနွံတဲအီၤမးဒ်အံၤ, ပှၤလၢအစူၢ်က့ၤနာ်က့ၤကစၢ်ယွၤန့ၣ် ဘၣ်မ့ၢ်ပှၤလၢအသ့ကတိၤတၢ်ဒီးကစၢ်ယွၤကိးဂၤဒဲးလီၤ. န့ၣ်ဘျီန့ၣ် ပှၤဘါထုကဖၣ်တၢ်တဂၤတဂၤမ့ၢ်ဝံၤဘျီန့ၣ် အဝဲတဲ န့ၣ်တဂၤကဘၣ်ဘါထုကဖၣ်ကျၢၢ်တံာ်တာ် မ်အညါမိၢ်အီၤဟ့ၣ်ပလီၢ်ယၤတဲဒၣ်ဒ် ပလီၢ်နသးနီၤ, နသရၣ်ဒိၣ်မ့ၢ်ကိးထီၣ်နၤန့ၣ် နကမၤဒ်လဲၣ်. ယတဲအီၤကိးထီၣ်စ့ၢ်ကီးယၤ, ယပာ်လီၤယသးကျၢၤမုဆူ, လၢသရၣ်ကိးထီၣ်ယၤတသီဃီ ယဘါယွၤမ့ၢ်ယဘါယွၤအခိၣ်အီၤမ့ၢ်အခံအဘၣ်လီၤအတဘၣ်လီၤအတီတဘၣ်, ယဘါယွၤဝံၤယက့ၤဖးထီ, ပှၤညါမိၢ်တဲတၢ်တဂၤဒ်ကမ့ၢ်အတၢ်မိၣ်ထီၣ်သးတဟးလီၤ, အန့ၣ်အီၤဒၣ်ဘၣ်မ့ၢ် မ့ၢ်ယဘါယွၤခါယတၢ်ဘၣ်ဃီအတဘၣ်ဃီ ယကွၢ်သရၣ်ဒိၣ်မ့ၢ်တဘူၣ်ယက့ၤ ယက့ၤဝဲလၢနဟဲဂီၤထၢၣ်ထၢတၢ်ဘါန့ၣ် နကဘၣ်မၤလၤကပီၤကစၢ်ယွၤဒ်လဲၣ်န့ၣ် သရၣ်ဒိၣ်အီၤတဲ တိခိၣ်တခီခံခီဒ်တတဲတၢ်နီတမံၤ ခဲအံၤ နမ့ၢ်ဘါယွၤလၢလၢဖီခိၣ်န့ၣ် နအိၣ်ဒ်လဲၣ်ဒ်လဲၣ်နၤ တမ့ၢ်အတဲဝဲကဘၣ်, နမ့ၢ်ဟဲဘါယွၤလၢကၠိအီၤတဲ, အဟဲဘါဂီၢ်ယွၤဒီးဟဲတုၤဒီးမံမံဒီးက့ၤလီၤ မ့ၢ်အမၤန့ၢ်ကီးကစၢ်ယွၤကလုၢ်ကထါ, ဘျီဝဲတသီ ပဝဲလၢပအိၣ်ဆံးအါန့ၣ် ပအိၣ်သၢဂၤ ပလဲၤဘါယွၤဒီဖရံန့ၣ် ပလဲၤမံကၠံညိၣ်တဂၤ ဘၢမုၢ်ဆၢတဂၤ, အန့ၣ်တခီဒီး ပဘါ ပမံဒီးပမံဘၣ်ဖးထီပသးကိးဂၤဒဲး ပဂဲၤထီၣ်ပတၢ်စဲၤခံ, သရၣ်ဒိၣ်ဆၣ်လီၤလးတဲနီၤ, ကံၢ်ကမိၣ်တၢ်မံနမံပသံးကဆီမ့ၢ်ယီၤနၤ နခိၣ်သးနတသ့ၣ်ညါ ပဟဲတုၤ ဘၣ်ယၤ 1907 နၤ ယဟဲတုၤဘၣ်သရၣ်ဒိၣ်တဲ ဟဲလၢကစၢ်ယွၤခီၣ်ထံးန့ၣ် နဘၣ်မၤကဆှဲကဆှီသးမ့ၢ်ခွံခိၣ်ပျၢ်မ့ၢ်ချုးဂၤတချုးဂၤဟဲ, ပဘၣ်မၤလၤကပီၤကစၢ်ယွၤဒ်လဲၣ်န့ၣ် ပသရၣ်ဒိၣ်အီၤတဲဃာ်ပှၤတခါတခါ, တၢ်လၢတၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ဖိန့ၣ် ယနီၢ်အ့ၣ်တဂၤယတၢ်ဆိကမိၣ်ကဘၣ်မ့ၢ်ဒၣ်ဒ်မိၢ်ဒီးဖိအတၢ်ဘၣ်ထွဲလိာ်ပသးလီၤ. ပတၢ်ကီတၢ်ခဲဒီးပသရၣ်ဒိၣ်ဘၣ်သ့ၣ်ညါ, ပသရၣ်ဒိၣ်တၢ်ကီတၢ်ခဲဒီးပဘၣ်သ့ၣ်ညါ မ့ၢ်ယတၢ်ဟဲအုၣ်ယသးခဲအံၤန့ၣ် ယပာ်လီၤလံာ်စီဆှံအခီၣ်ထံးန့ၣ်, လူၤကၣ်အဆၢဒိၣ် 12 အဆၢဖိ 40, မၤသးဒ်န့ၣ်ဒီး အိၣ်ကတဲာ်ကတီၤသုသးတက့ၢ်. အဂ့ၢ်ဒ်အံၤ, ဖဲနၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. ပသရၣ်မၤလိာ်ဃာ်ပှၤလၢတဲဝဲ ပဘၣ်ဟးဟ့ၣ်တၢ်သးခုကစီၣ်, ယဲအီၤတမ့ၢ်ယဟ့ၣ်တၢ်သးခုကစီၣ်ဘၣ်န့ၣ်, သရၣ်ဒိၣ်တဲလၢမူခိၣ်ဘီမုၢ်န့ၣ် တၢ်လၢတၢ်ပှဲၤလီၤ, ယကက့ၤအိၣ်လီၤတဂၤလီၤ, ယတကိးနီၢ်ဆါပညီနီတဂၤ, ယမ့ၢ်က့ၤယၤန့ၣ် ယမ့ၢ်ပှၤတဂၤလၢသူၣ်လီသးကွံတၢ်နီၤ. ဘၣ်န့ၣ် ကတၢၢ်လၢပဘၣ်ပာ်စီဆှံပသးန့ၣ် ပဘၣ်ပာ်ဒ်လဲၣ်, နပာ်ထဲလဲၣ်ထဲလဲၣ်နာ်က့ တမ့ၢ်နကထံၣ်ကစၢ်ခရံာ်ဘၣ်, တမ့ၢ်နကထံၣ်ကစၢ်ယွၤ, ပသရၣ်ဒိၣ်တဲဒ်လဲၣ်, တၢ်လၢနမ့ၢ်မၤနၢ်ခရံာ်အိၣ်ဖျဲၣ်တနံၣ် ခံဘျီဂ့ၤသၢဘျီဂ့ၤ တမ့ၢ်ကစၢ်ခရံာ်ကဟဲအိၣ်ဖျဲၣ်ဘၣ်. နပာ်စီဆှံနသးဒ်လဲၣ်ဒ်လဲၣ်ဂ့ၤနာ်က့ နတထံၣ်ကစၢ်ခရံာ် နတထံၣ်ကစၢ်ခရံာ် နတထံၣ်ကစၢ်ယွၤဘၣ်. ပမ့ၢ်ကွၢ်လၢ ယိၤဟၣ်အဆၢဒိၣ် 4 ဆၢဖိ 24, ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသးဒီးတၢ်မ့ၢ်တၢ်တီလီၤ. ယဲယစးထီၣ်ပာ်စီဆှံယသးခါန့ၣ် ယတဲ တၢ်မ့ၢ်လိၣ်ဒီးပှၤတခါတခါန့ၣ် မ့ၢ်လၢအဝဲကတဲအဝဲတအၢၣ်လီၤနၤနီတခါ, တဲအမ့ၢ်တဘၣ်မၤလၢာ်တၢ်ဆၢကတီၢ်လၢဟဲဃ့တၢ်လၢသးတဂ့ၤ, ဃ့လၢကစၢ်ယွၤဒီး, ဘၣ်ယတသီတသီဒီးဂၤတၢ်လဲၤထီၣ်လဲၤထီတအိၣ်ဘၣ်ဒီး, ဒီးခဲနၤတအိၣ်နၤကစၢ်ယွၤဆိၣ်ဂ့ၤပှၤဒီး, ပလဲၤဘၣ်က့ၤဘၣ်ဂ့ၤဘၣ်ဘၣ် ဘၣ်ယတဲဒ်လဲၣ်, ယတဲကစၢ်ယွၤ တၢ်ပိာ်ခွါတဂၤဒုးဂၤ ယမၤသကိးတၢ်ဒီးဂၤတသ့ဘၣ်, ယကဘၣ်မၤသကိးတၢ်ဒီးကစၢ်ခရံာ်လီၤ. ယစးထီၣ်ပာ်စီဆှံသးလၢ ယတဲကစၢ်ခရံာ်ဒ်လဲၣ်, တနွံန့ၣ် 20,000 ထူၣ်ဖိ ယကဒုးတၢ်အီၣ်ဒီးဘါထုကဖၣ်, ဒီး 1 နၣ်ရံၣ်န့ၣ်, တနံၤန့ၣ် ယကဟ့ၣ်တၢ်ဆၢကတီၢ် 1 နၣ်ရံၣ်လၢယကဖးကစၢ်ယွၤကလုၢ်ကထါ, ယတဲနာ်က့ကစၢ်ခရံာ်ဒ်န့ၣ်န့ၣ် တဘျီဘျီမ့ၣ်အူတသံအယၤ, ယသံဆိလၢမ့ၣ်အူမဲာ်ညါ ယမံ ဘျီန့ၣ် ကစၢ်ယွၤနာ်က့န့ၣ် ဒ်ပအၢၣ်လီၤအသိး ပမၤမ့ၢ်တလၢပှဲၤနာ်က့န့ၣ် မၤစၢၤပှၤ, တၢ်လၢပလိၣ်သ့ၣ်တဖၣ်န့ၣ် တဆၢကတီၢ်ဘၣ်တဆၢကတီၢ်န့ၣ် ပဒိးန့ၢ်ဘၣ်လီၤ. ယပာ်စီဆှံယသးန့ၣ် တသီသီယမ့ၢ်မံမီၢ်န့ၣ် ယထံၣ်ဒၣ်သရၣ်ဒိၣ်လီၤ. ယမ့ၢ်ဂဲၤထီၣ် ယတဲသရၣ်ဒိၣ်တဂၤ ဘၣ်မနုၤလၢယမံမီၢ်ယထံၣ်အီၤလဲၣ်. ဒီးအဝဲဃုအီၤတဲ, နသရၣ်ဒိၣ်သးလီဝဲလၢနကဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်ယွၤပျံၤယွၤဒီး ရ့ဒီးယွၤနီၢ်နီၢ်, ယတဲဒီးယလဲၤဘၣ်မီၤယွၤန့ၣ် ဘၣ်မနုၤယမံမီၤထံၣ်ယၤအီၤခဲခဲလဲၣ်. နာ်က့န့ၣ် ပမ့ၢ်မံမီၤလၢပထံၣ်အီၤန့ၣ် ပကတိၤတၢ်ဒီးတသ့ဘၣ်. ပှၤတဘျီဘျီန့ၣ် တိခိၣ်ခံဘျီခါန့ၣ် အတၢ် ပှၤသးစၢ်ဆၢတဲယၤဒ် အနီၢ်ဧၢ သရၣ်ဒိၣ်တချုးဘၣ် နလဲၤကတိၤတၢ်ဒီးတသ့ဘၣ်. အဝဲတသီယမံဒီးယမံမီၤလီၤ ယထံၣ်အီၤ ယတဲ ယသးလဲၤလၢသရၣ်ဒိၣ် ယလဲၤဘီသရၣ်ဒိၣ် ယိၤသးတဲယၤဒ် မ်ကၣ်ဃာ်ဒီးကလၤကၤတဘ့ၣ်တဲဒ် သရၣ်ဒိၣ်မၤတချုးဘၣ်ဒီး ဟဲလၢအအိၣ်တဂ့ၤ. န့ၣ်ဘျီယဲနာ်က့ ယသူၣ်ဒိၣ်သးဖျိးထီၣ်တၢ်လၢတၢ်မံမီၤပူၤ ယတဲ သရၣ်ဒိၣ်တဂၤဒီး ပှၤသးဟဲကတိၤတၢ်ဒီးအီၤဒီး အမၤတၢ်ပှၤဒ် နမ့ၢ်တဘါယွၤနာ်က့ဂ့ၤဒၣ်ဟီ ယဆိၣ်ယသးန့ၣ် ယီယဂၤယကွဲးဒီးယဖိယလံၤဆၢ ယထီၣ်သုပှၢ်ပူၤ, ယထီၣ်သုပှၢ်ဘီ ယအိၣ်အိၣ်အိၣ် တသီခံသီဘျီ သရၣ်ဒိၣ်ဟဲ ခဲန့ၣ်ဘီသရၣ်ဒိၣ်အမါအိၣ်လံ, ဟဲထီၣ်ဘျီဟဲဒီးပသရၣ်မုၣ်သးမံထူခံဂၤ ယဲယဟံးထီၣ် ဂၤယဟံးထီၣ်ထိၣ်ဒ့ၣ်တဘ့ၣ် ယသးလဲၤဖီၣ်ဒီး, ယသးလဲၤဖီၣ်ဒီး သရၣ်ဒိၣ်တဲဟဲက့ၤလၢအံၤ သးကတဲနတၢ်တခါ ယတဲ ယလဲၤက့ၤတချုးဧါ ယဘၣ်မၤတၢ်အိၣ်ဒံး, ယံာ်ထီၣ်သရၣ်ကိးယၤခံထံၣ်သၢထံၣ်ဂၤ ကလုၢ်ဆူၣ်ထီၣ်တကဲးဝဲ ယဟဲက့ၤ, ယဟဲက့ၤလၢပပာ်လီၤတၢ်စပွဲခိၣ်အီၤ သရၣ်ကတိၤတၢ်တဲဟဲက့ၤတၢ်ခါန့ၣ်အရ့တဒိၣ်ဘၣ်, ယကတဲနၤလၢကစၢ်ယွၤကလုၢ်ကထါ, ဘီယသးအီၤယဆိကမိၣ်ဒ်လဲၣ် သရၣ်တဂၤဒီးပအိၣ်လၢဝ့ၢ်ပူၤဒီးတဲပှၤ ပအိၣ်လၢကစၢၢ်ခိၣ်ဒီးတဲပှၤ, ဘျီယကွၢ် သရၣ်ဒိၣ်တဂၤ နကလၢ်ဘဲဘီၣ်ညီတၢ်ထဲန့ၣ် ဘီဟံးအကၠွအတၢ်အိၣ် အဟံးဃာ်ဝဲဒၣ် သဲးတၢ်လၢကိးဝဲအဂီၢ် ယဲယယၤဒီးကိးယၤဒီးယၤ ကကနန ယထၢနုာ်လၢအကအိၣ်န့ၣ်, ဘျီန့ၣ်ဝံၤဘျီန့ၣ် တၢ်လၢယၤန့ၣ် ယမ့ၢ်ထီၣ်ကစၢၢ်န့ၣ် တၢ်ဘှံးန့ၣ် ပှၤမ့ၢ်ယီၢ်ယၤပျီၣ်, ဘျီယကွၢ်ယသရၣ်မုၣ်သးမံထူအမံလီၤ, ဘျီဒီးယလဲၤထီၣ်ယီၢ်ပသ့ၣ်အခီၣ်ဒံး, အဝဲတတဲတၢ်နီတမံၤ အ့န့ၣ်တထံၣ်, ယတဲအဘၣ်တၢ်မနုၤလဲၣ် တဲဆါယတဲသ့ၣ်ညါအမီၤဆိလၢနခီၣ်ဒ့မ့ၢ်တကးဒီးပယီၢ်န့ၣ်နကဘၣ်လိာ်, နာ်က့ပတၢ်မံမီၢ်သ့ၣ်တဖၣ်န့ၣ် တမ့ၢ်ထဲလၢအအိၣ်လၢ ခဲအံၤ ပစိၤဒီးပသရၣ်ဒိၣ်အဲၣ်လီၤလၢအစိၤဘၣ် လၢကစၢ်ခရံာ်အစိၤမ့ၢ်ဂ့ၤ, လၢစီၤမိၤၡ့အစိၤမ့ၢ်ဂ့ၤန့ၣ်အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ ဒီး 1 မိၤၡ့အဆၢဒိၣ် 28 အဆၢဖိ 12 တုၤလၢ 13 န့ၣ်, ဒီးမံမီၢ်တၢ်ဒီးကွၢ်ကွၢ်, ဃီတစိအိၣ်ဆၢထၢၣ်လၢဟီၣ်ခိၣ်ချၢ, ဒီးအခိၣ်ထီၣ်ဘးလၢမူခိၣ်လီၤ. ဒီးကွၢ်ကွၢ်, ယွၤအကလူးတဖၣ်လဲၤထီၣ် ဒီးဟဲလီၤလၢအလိၤလီၤ. ဒီးကွၢ်ကွၢ်, ယွၤအိၣ်ဆၢထၢၣ်လၢအခိၣ်, ဒီးစံးဝဲဒၣ်, ယဲဒၣ်အံၤယမ့ၢ်စီၤအၤဘြၤဟၣ်အကစၢ်, ဒီးစီၤအံၤစဲးအကစၢ်လီၤ. ကီၢ်လၢနမံလၢအဖီခိၣ်တဘ့ၣ်အံၤ, ယကဟ့ၣ်လီၤနၤဒီးနချံနသၣ်လီၤ. တမ့ၢ်ထဲလၢပဝဲဒီးပသရၣ်ဒိၣ်အစိၤ ပတၢ်မံမီၢ်အိၣ်, တၢ်မံမီၢ်ခါန့ၣ်အိၣ်လၢပျၢၤလံၤလံၤလီၤ. နာ်က့န့ၣ် ပသရၣ်တဲတၢ်လၢပတဲသုတခါဂ့ၤတခါဂ့ၤန့ၣ် တမ့ၢ်လၢယတဲသုဘၣ်, မ့ၢ်ဒၣ်ကစၢ်ခရံာ်တဲသုလီၤ. ပဘၣ်မၤက့ၤဒ်လဲၣ်န့ၣ် ပပာ်စီဆှံနၤပသးန့ၣ် တမ့ၢ်ပကထံၣ်ကစၢ်ခရံာ်ဘၣ်. နာ်က့ပဘၣ်ကလၢၢ်က့ၤကစၢ်ခရံာ်အတၢ်အဲၣ်သ့ၣ်တဖၣ် ပတၢ်အိၣ်မူန့ၣ် ပတၢ်လဲၤခီဖျိ ပတၢ်ဒိၣ်ထီၣ်ထီထီၣ်အိၣ်ဒ်လဲၣ်, ပတၢ်ဖံးတၢ်မၤသ့ၣ်တဖၣ်လဲၤဒ်လဲၣ်န့ၣ် ပကဘၣ်ကွၢ်ထံဒီးဆိကမိၣ်က့ၤန့ၣ်လီၤ. ဒီး တၢ်လၢယၤန့ၣ် ယပာ်လီၤယသးလၢယက တနွံခံဘျီန့ၣ် ယကဒုးတၢ်အီၣ်န့ၣ် ယလဲၤဖျဲးဖျဲးဒီး ယလဲၤယမၤလီၤ. ဘၣ်ယက့ၤလၢကစၢၢ်ခိၣ်နာ်က့န့ၣ် ယမၤလီၤဘၣ် အဝဲတဘျီဘျီဒီး ယဘၣ်ဟဲက့ၤထီၣ်ကစၢၢ်န့ၣ် အဝဲတဲနမၤပ့ၤကွၢ်, ယတဲအီၤမၤပ့ၤန့ၣ် ယမ့ၢ်အၢၣ်လီၤတၢ်ဒီးနၤဒီး ယဆၢတဲာ်ဘူၣ်သ့ ယမၤဟးဂီၤသ့မီၢ်န့ၣ် ယအၢၣ်လီၤတၢ်ဒီးကစၢ်ခရံာ်ဒီး ယကမၤလီၤန့ၣ် ဘၣ်လၢယသးဝါယဘါထုကဖၣ်ဒ်လဲၣ်, ယတဲကစၢ်ယွၤပၢယၤဟ့ၣ်ယၤတၢ်ဂံၢ်တၢ်ဘါ ဒ်သိးယသုတမူလီၤတီၢ်ဂီၤလၢကျဲတ့ၢ်ကပူၤတီၤတဂ့ၤ. ယမ့ၢ်မူလီၤတီၢ်ဒီး ပှၤကတဲပှၤတဂၤဒီးတဲသးကစၢ်ယွၤအိၣ်ဒီးဘၣ်မနုၤအလီၤဃံၤလဲၣ်, ခဲအံၤယကကဲထီၣ်ဖိတၢ်မဲာ်ဆှးလၢနဂီၢ်, ဒီးယလဲၤဒ်န့ၣ် ယတဘၣ်ကီတၢ်နီတမံၤဘၣ်, ကစၢ်ယွၤဆှၢပှၤ, ဒီးပလဲၤခီဖျိဘၣ်. မ့ၢ်လၢယတဲမုၢ်ကၢၢ်လၢယတၢ်မံမီၢ်ပူၤခါန့ၣ် ပှၤသးပှၢ်တဲတၢ်လၢနမ့ၢ်မံမီၢ်လၢနဖီအီၣ်ထိၣ်ဂ့ၤဆီဂ့ၤန့ၣ် တၢ်မံမီၢ်န့ၣ်တဂ့ၤဘၣ် ဒီးတဲဝဲဒၣ်, ကဲထီၣ်ဝဲဒၣ်တၢ်သံအိၣ်လၢနဟံၣ်ပူၤဃီပူၤ ဘၣ်ဆိ တုၤလၢယမံမီၢ်တၢ်န့ၣ်ဝံၤဘျီဒီး တၢ်တခါတခါဒီး ယကွၢ်တၢ်ဆိၣ်ဂ့ၤဘၣ်မီၢ်ယၤဒီး ယမ့ၢ်သ့ၣ်နီၣ်ထီၣ်လၢထိၣ်ဒ့ၣ်တဘ့ၣ်ဒီး ယသးတပျီၤ. ဘၣ်ဒီး ယဖိဒိၣ်ဆၢန့ၣ်အိၣ်လၢကဆီဒဲလွံၢ်ဂၤန့ၣ် အိၣ်ဂ့ၤဂ့ၤဘၣ်ဘၣ်လီၤ. အဝဲတဂၤတဲဒ်လဲၣ်န့ၣ် အမိၢ်ဟီမၢလိာ်က့ၤအီၤလၢအတၢ်ဂ့ၢ်တၢ်ကျိၤအိၣ်, ဘၣ်ဒီးပတဲအီၤတၢ်ဂ့ၢ်တၢ်ကျိၤဒီးက့ၤ, ဒီးက့ၤဘျီဒီးပတဘါထုကဖၣ်အီၤတၢ်လၢအဂီၢ်ဘၣ်. တုၤလၢပဟ့ၣ်လီၤက့ၤအစုပူၤခီၣ်လဲဝံၤဒီး ပပျၢ်လီၤဒ်သိးပှၤပျၢ်လီၤညၣ်ဖိလၢကွံပူၤန့ၣ်လီၤ. ပတဘါထုကဖၣ်လၢအဂီၢ် အဝဲက့ၤက့ၤက့ၤဒီး က့ၤတုၤလၢပိာ်လိာ်ကျိဝဲဒီး ဟါမၢ်ဖဲန့ၣ်ခံသီသၢသီ ပှၤတဲ, ဒီးနဖိဒိၣ်ခွါဟဲက့ၤဒီး လဲၤတုၤလၢပလဲဟါမၢ် ဘၣ်ပှၤလဲၤဃုအီၣ်အိၣ်လၢထံဖီလာ်, ဘ ဘီသံယတဲ တၢ်အံၤပမ့ၢ်ဘါယွၤလၢအဂီၢ်န့ၣ် တမ့ၢ်ကီလၢကသံဘၣ်. ဘျီဒီး အဝဲနာ်တဲ အဝဲနာ်က့န့ၣ် က့ၤဒီးယသးပ့ၤနီၣ် ယဆိၣ်ဂၤက့ၤအတၢ်ဂ့ၢ်တၢ်ကျိၤ ယတဘၣ်လၢယွၤလၢအဂီၢ်ဘၣ်. က့ၤဘျီဒီးသံက့ၤတတုၤလၢအဆံးဃီဘၣ်. ပသးတမုာ်ဘၣ်လၢပဖိပလံၤသ့ၣ်တဖၣ်အဖီခိၣ် ပတဘိးဘံဃာ်ဘၣ်လၢတၢ်ထုကဖၣ်လၢလၢပှဲၤပှဲၤဘၣ်အဃိန့ၣ်လီၤ. မ့ၢ်လၢ လၢပတၢ်မံမီၢ်အသီတခါလၢ မးသဲအဆၢဒိၣ် 27 အဆၢဖိ 19, ဒီးဆ့ၣ်နီၤဝဲလၢအလီၢ်ပစိာ်အဖီခိၣ်အဖၢမုၢ်ဒီး အမါမၢလီၤအကလုၢ်ဆူအအိၣ်, ဒီးစံးဝဲဒၣ်, မ်နသုတမၤပှၤအတီအလိၤတဂၤအံၤလၢတၢ်နီတမံၤအံၤတဂ့ၤ. အဂ့ၢ်ဒ်အံၤ, လၢမုၢ်တနံၤအံၤ ယဘၣ်တၢ်အါမံၤလၢအဃိလၢတၢ်မံမီၢ်အပူၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပကပလၢၢ်ဘၣ်စ့ၢ်ကီးကစၢ်ယွၤအတၢ်အဲၣ် လၢအတၢ်သိၣ်လိနဲၣ်ယုာ်ပှၤအဃိန့ၣ်လီၤ. အိၣ်လီၤ ပကဖးလံာ်စီဆှံလီၤ. တၢ်တမ့ၢ်လၢပဟ့ၣ်ပတၢ်ဂ့ၢ်တၢ်ကျိၤပတဲဘၣ်န့ၣ် ပှၤလၢအကွၢ်လၢ်ယွၤအကျဲ, ပှၤလၢအသးသယုၢ်ယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤလီၤ, ပကဘၣ်မ့ၢ်ကစၢ်ယွၤလၢ ပကဘၣ်မ့ၢ်ဖိသ့ၣ်တဖၣ်လၢမုၢ်လၢ်တၢ်လၢယွၤန့ၣ်လီၤ. ဝံယၡါယၤအဆၢဒိၣ် 55 အဆၢဖိ 6, တၢ်ဒုၣ်တၢ်အီၣ်လၢအဘၣ်ယသးမ့ၢ်အအံၤ, တၢ်ဃ့ၢ်လီၤကွံာ်တၢ်အၢအပျံၤ, တၢ်အဲၣ်ကွံာ်တၢ်ဝံဃၢ, ဒီးတၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤ, ဒီးတၢ်မၤကၢ်ကွံာ်နီၣ်ယိာ်ဘိကိးဘိဒဲးန့ၣ်တမ့ၢ်ဘၣ်. ဝဲပမ့ၢ်ဘူၣ်ဒုၣ်တၢ်အီၣ် တဘျီဘျီပမၤဒီးပဖိဆၢ, တဘျီဘျီပထူတကျးအီၤ, တဘျီဘျီပထိအီၤ, တၢ်န့ၣ်မ့ၢ်ဘၣ်လၢကီကစၢ်ခရံာ်အသးတဘၣ်လၢအပတီၢ်တဘၣ်, လၢပတၢ်ဝံအီၤတဘျီတဘျီ. ယတဲတၢ်အံၤဒီးမ့ၢ်ဘၣ်လၢ ယမၤ ယပာ်စီဆှံ ယသးခါဒီး သုဟဲကွဲးန့ၢ်ယၤလၢမုၣ်ကီၤလံၢ်တဂၤဝံၤတဂၤ တဂၤဝံၤတဂၤ ယတဲ, တၢ်ဖိသၣ်န့ၣ် တမ့ၢ်လၢအသ့ၣ်ညါတၢ်န့ၣ် ဘၣ်တဘျီဘျီ ဖဲလၢယပာ်စီဆှံသီ ယသးခါ ယတၢ်နာ်သ့ၣ်တဖၣ်လဲၤကဒံကဒါဝဲ, ပမ့ၢ်ကွၢ်လၢပိာ်မုၣ်လၢအအိၣ်ဒီးတၢ်နာ်အဂၢၢ်ကျၢၤန့ၣ်, မးသဲအဆၢဒိၣ် 15 အဆၢဖိ 25 တုၤလၢ 28, ဒီးပိာ်မုၣ်ဟဲဆူအအိၣ်ဒီးတီၤလီၤကဒွံကျိာ်လၢအမဲာ်ညါ, ဒီးစံးဝဲဒၣ်, ကစၢ်ဧၢ, မၤစၢၤယၤတက့ၢ်. ဒီးစံးဆၢတၢ်ဒီးစံးဝဲဒၣ်, တၢ်လၢဖိတဖၣ်အတၢ်အီၣ်န့ၣ် တဂ့ၤဟံးန့ၢ်ဒီးကွံာ်လီၤလၢထွံၣ်တဖၣ်န့ၣ်ဘၣ်. ဒီးပိာ်မုၣ်စံးဝဲဒၣ်, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အိၣ်ဘျဲၣ်အိၣ်စဲၣ်လီၤ. တြူၢ်လီၤပျ့ၤလၢအကစၢ်အစီၢ်နီၤခိၣ်လီၤ. တုၤနုၤတစု ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, နီၢ်ဧၢ, နတၢ်နာ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. တဘျီဘျီပလၢပတၢ်အိၣ်မူပူၤ ပတဲလၢပအဲၣ်ယွၤ, ပတဲလၢပပာ်စီဆှံပသးနာ်က့ ပတၢ်နာ်သ့ၣ်တဖၣ်တဂၢၢ်ကျၢၤဘၣ်နီၤ. ပကနာ်စ့ၢ်ကီးကစၢ်ယွၤတုၤလီၤတီၤလီၤ မ့ၢ်စ့ၢ်ကီးယတၢ်တဲဘၣ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. သးသယုၢ်တၢ်အဆၢဒိၣ် 3 အဆၢဖိ 24, ယသးစံးဝဲ, ယွၤမ့ၢ်ယဂီၢ်လီၤ. မၤအသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. 5 မိၤၡ့အဆၢဒိၣ် 28 အဆၢဖိ 2 တုၤလၢ 3, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ ဒီးချုးန့ၢ်နၤလီၤ. နကဘၣ်တၢ်ဆိၣ်ဂ့ၤနၤလၢဝ့ၢ်ပူၤ, ဒီးနကဘၣ်တၢ်ဆိၣ်ဂ့ၤနၤလၢပှၢ်လၢ်ကျါလီၤ. မၤတၢ်ဆၢဒိၣ် 4 ဆၢဖိ 12, ဒီးတၢ်အုၣ်က့ၤခီၣ်က့ၤလၢပှၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါ လၢမူခိၣ်အဖီလာ် တၢ်တဟ့ၣ်ဘၣ်ဝဲလၢပဘၣ်တုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. မၢ်ကူးအဆၢဒိၣ် 5 အဆၢဖိ 30, ဒီးယ့ၣ်ၡူးသ့ၣ်ညါဝဲတခီခါလၢအတၢ်စိကမီၤဟးထီၣ်လၢအလိၤလီၤ. လၢအလိၤန့ၣ်ဒီးဃၣ်ဃီၤအသးလၢပှၤဂီၢ်မုၢ်အကျါ ဒီးစံးဝဲဒၣ်, မ့ၢ်မတၤထိးဘၣ်ယကူယသိးတဂၤလဲၣ်. ဝဲပလဲၤထိးဘၣ်သရၣ်ဒိၣ်အကူသိးခါမ့ၢ် တၢ်စိတၢ်ကမီၤဟးထီၣ်ကီဒဲးအီၤဒ်လဲၣ်မး ပတဲတဘၣ်. မ်န့ၣ်လၢလီၢ်ခံတခါန့ၣ် ပကတဲယွၤလၢတၢ်ထုကဖၣ် ဝံယၡါယၤအဆၢဒိၣ် 54 အဆၢဖိ 5, အဂ့ၢ်ဒ်အံၤ, ပှၤလၢအတ့လီၤနၤတဂၤန့ၣ်မ့ၢ်နဝၤလီၤ. အမံၤမ့ၢ်တၢ်သုးမုၢ်ဂီၢ်မုၢ်အယွၤလီၤ. ဒီးပှၤလၢအပှ့ၤက့ၤနၤတဂၤန့ၣ် မ့ၢ်အံၣ်စရ့လးအတၢ်စီဆှံတဂၤလီၤ. ဒီးတၢ်ကကိးအီၤလၢဟီၣ်ခိၣ်ဒီဘ့ၣ်ညါအကစၢ်လီၤ. တၢ်တမံၤဂ့ၤတမံၤဂ့ၤန့ၣ် ပမ့ၢ်ဃ့န့ၣ် တမ့ၢ်လၢပှၤကမၤစၢၤပှၤသ့ဘၣ်. တၢ်လၢနဝၤနာ်က့န့ၣ် ပှၤမ့ၢ်ဖျီနၤခါ ပှၤမ့ၢ်တဲအီၤမၤမ့ၢ်, နမ့ၢ်တဲအတၢ်ဘျီတမ့ၢ်လၢမၤစၢၤနၤသ့ဘၣ်န့ၣ် နဘၣ်သန့ၤဒီးနသးလၢကစၢ်ခရံာ်လီၤ. ယသံကွၢ်ဝဲတ နဟးအိၣ်ဒီးခုၣ်ခိၣ်ပှၢ်လၢ်ကျါဒီးယုၢ်ဒီး မ့ၢ်နတၢ်အဲၣ်တၢ်ကွံအိၣ်ကီးလၢနဖိနမါအဖီခိၣ်တဲ, တဘၣ်တဲလၢယအဲၣ်သုတဂ့ၤ ယတသ့ၣ်နီၣ်နီၢ်ဆါသုတဲ. ယမ့ၢ်ဟဲစဲးဖိဒီး ယဖိဘၣ်မးယသ့ၣ်နီၣ်, ဘၣ်မနုၤဃိသးလၢတဲဒ်န့ၣ်လၢပဝဲသ့ၣ်တဖၣ်န့ၣ် ပတၢ်သ့ၣ်နီၣ်လိာ်ပသးတအိၣ်, နာ်က့တသီတသီန့ၣ်လၢပတၢ်ဘိၣ်ဘံဃာ်လိာ်ပသးလၢတၢ်ထုကဖၣ်န့ၣ် ပဘၣ်ဘိၣ်ဘံဃာ်ထီဘိလီၤ. ယတဲ တဲဒၣ်ဒ်တၢ်လၢ ပှၤကညီအမါန့ၣ်ဒၣ် ဝၤမ့ၢ်ဘၣ်တခါခါန့ၣ် အတၢ်သူၣ်အုးသးအုး, သးမ့ၢ်ဘၣ်တခါခါယနံၤ ယတဲ တၢ်နံၤခါဒၣ်နဘၣ်ဝံၤ ပမ့ၢ်ဟီၣ်နၤတမ့ၢ်နတၢ်ကဘျါယတဲ, ဒီးမ့ၢ်ဘၣ်တခါခါဒီးပနံၤဘၣ်အီၤဒ်န့ၣ်, ဒီးတဲ မ့ၢ်ဘၣ်လၢပာ်မုၢ်နံၤဒီး ပှၤမါဆၢန့ၣ် ဆၢဂ့ၤဆၢဝါဂၤဝၤ, ဟ့ၣ်ကီးဝဲအဘှါဖိတၢ်ဖိတၢ်ဘျုးဖိတၢ်ဖိ, သးမါတဟ့ၣ်လၢၤသးတၢ်နီတမံၤတဲ, ယမ့ၢ်ဟ့ၣ်နာ်က့နၤတမ့ၢ်နသးသမူကထီထီၣ်ဘၣ်, ယဘၣ်ဘိၣ်ဘံဃာ်ဒၣ်နၤလၢတၢ်ထုကဖၣ်လီၤဒီး ယတဲဒၣ်အီၤဒ်န့ၣ်, ပဝဲဒီးဝၤခံဂၤန့ၣ် ပတၢ်ဘၣ်ထွဲဘၣ်ဃးလိာ်ပသးန့ၣ် လဲၤကနူၤက့ၤကပၤန့ၣ်, အဝဲမ့ၢ်ဟဲက့ၤနမၤဒၣ် phone တဖျၢၣ် ယၤယမၤဒၣ် TV တဖျၢၣ်, ယတဲအီၤ နအိၣ်ဧါဒီး ယမၤယသကိး TV နဟးဒီး ယမၤယသကိး TV တဲ, မ့ၢ်နကွၢ်ကီးယၤ ပကွၢ်နၤပကွၢ်သ့ဧါဒီး နသးပှၢ်လံဒီး နကစၢ်အိၣ်သ့လီၤန့ၣ် ပတဲအီၤန့ၣ်, ပဝဲခံဂၤန့ၣ် ပတၢ်ဘၣ်ထွဲလိာ်ပသးဒ်အံၤလီၤ. ဘျီဒီးယဖိမုၣ်တဲ မိၢ်န့ၣ်နတအဲၣ်ကီးယၤဘၣ် နအဲၣ်လီၤအပၢ်လီၤ ဘျီယသ့ၣ်နီၣ်လၢသရၣ်မုၣ် မူၡှတဲ ရှဲပှၤတဲသး မိၢ်နအဲၣ်လီၤနဝၤလီၤ မ့ၢ်ယၤနတအဲၣ်ယၤ သးတဘၣ်မနုၤတဲ နစိာ်ပံၤလီၤသးဒီနံၤဒီနံၤ မ့ၢ်နဝၤန့ၣ် နတစိာ်ပံၤအီၤ နဝၤနစိာ်ပံၤအီၤမးတချုးန့ၣ် ဟးတၢ်ဟးဂီၤလီၤ သးတဲသးဖိမုၣ်န့ၣ် တသီတသီသးဃ့ပျၢ်လိာ်သးတၢ်ကမၣ်လၢ သရၣ်ဟ့ၣ်သးသး မ့မ့ၢ်ဟါန့ၣ် သးမၤသးလုၢ်သးလၢ်လၢသးဃ့ပျၢ်သးတၢ်ကမၣ်တခါ ဘၣ်သးတဲကစၢ်ခရံာ်ဒ်အံၤ ပျၢ်အီၤသးတၢ်ကမၣ်ဝံၤမးဒီးကိးက့ၤသး ယဲယတၢ်တဒဲန့ၣ် ယဃ့ထီၣ်ထီၣ် ယဃ့လီၤထံတၢ်ဆိၣ်ဂ့ၤဒီး ယတဲကစၢ်ယွၤပာ်မူကီးယၤ ပာ်မူကီးယဟံၣ်ဖိဃီဖိ တဘျီဘျီယမ့ၢ်ဘၣ်ဘၣ်ယွၤ ကစၢ်ယွၤပာ်မူကီးယဝၤဒ်သိး အတၢ်ဖံးတၢ်မၤ ကဖံးဘၣ်မၤဘၣ်ဒ် အဂၤဒၣ်လၢခဲမုၢ်ဆ့ၣ်ခဲတစဲး ကသံလီၤ ယမ့ၢ်ဃ့တၢ်န့ၣ် တဘျီဘျီ ဒ်လဲၣ်န့ၣ် ဘၣ်မနုၤလၢယဘၣ်ဃ့ဒ်လဲၣ်န့ၣ် တၢ်မၤလၢပတိာ်ဃာ်လံတခါန့ၣ် တၢ်ကီတၢ်ခဲမ့ၢ်ကဲထီၣ်အသးလၢကျဲတဘိဘိဂ့ၤ, ယမ့ၢ်တဃ့ဘါထုကဖၣ်ဆိဘၣ်စၢၤလၢတၢ်သ့ၣ်တဖၣ်အံၤအဂီၢ်န့ၣ် ကကဲထီၣ်တၢ်စဲၤခံလၢယဂီၢ်တခါ, ဘၣ်ဒီးယဃ့ဒၣ်ယသးသမူလီၤ, ယဃ့ဒၣ်ယဟံၣ်ဖိဃီဖိသးသမူတဘၢလၢယကသံလီၤခဲမုၢ်ဆ့ၣ်ခဲမုၢ်ဟါ, ဘၣ်န့ၣ်တၢ်ထုကဖၣ် လၢပကဘၣ်တဲကစၢ်ယွၤနီၤ တုၤနုၤတစုပှၤအိၣ်လၢကီၢ်ယူဒၤတဖၣ်န့ၣ် မ်အဝဲသ့ၣ်စံးဆူကစၢၢ်ကလိတက့ၢ်. ဒီးပှၤအိၣ်လၢအသးကံၢ်ပူၤတဖၣ်န့ၣ် မ်အဟးဆူခိတက့ၢ်. ဒီးပှၤအိၣ်လၢခိတဖၣ်န့ၣ် မ်အသုတက့ၤနုာ်လၢအပူၤတဂ့ၤ. တၢ်တချုးကဲထီၣ်လၢပဒီပုၢ်ဒီဝဲၢ်သ့ၣ်တဖၣ် ဟံးက့ၤတၢ်စိတၢ်ကမီၤအခါန့ၣ် အဝဲဟးကနၣ်တၢ်ကစီၣ်ဆူၣ်န့ၣ်တဲ ပက့ၤအိၣ်လၢကစၢၢ်ခိၣ် တၢ်ကကဲထီၣ်အသးလီၤ. ယဲတမ့ၢ်ယက့ၤ ယတဲအီၤ တၢ်မၤလၢပမၤတခါ ပလီၢ်ပကျဲလၢပပာ်လီၤဃာ်လံအီၤန့ၣ် တကဲထီၣ်လိၣ်ထီၣ်ပဟးတမုာ်ဘၣ်န့ၣ် ပတၢ်မၤတဝံၤဒံးဧါ တကဲတဲ နၤန့ၣ်တၢ်မၤတဝံၤနီတဘျီ ကစၢ်ယွၤမ့ၢ်တဲနၤ နက့ၤနကတဲလီၤနတၢ်မၤတဝံၤဧါ. ယတဲအီၤယတၢ်မၤတဝံၤဧါ တဲနအိၣ်ဖဲတၢ်ကီတၢ်ခဲမ့ၢ်ဘၣ်နၤန့ၣ် နသးမၤဒ်လဲၣ်. ယတဲအီၤတၢ်သံဟးနအိၣ်ဖျဲၣ်ဂ့ၤဖျဲၣ်ဂ့ၤန့ၣ် သံသ့လီၤဘၣ်ဝဲတဲယၤလၢ လံာ်စီဆှံတယုၢ် လူၤကၣ်အဆၢဒိၣ် 21 အဆၢဖိ 21 တုၤနုၤတစုပှၤအိၣ်လၢကီၢ်ယူဒၤတဖၣ်န့ၣ် မ်အဝဲသ့ၣ်စံးဆူကစၢၢ်ကလိတက့ၢ်. ဒီးပှၤအိၣ်လၢအသးကံၢ်ပူၤတဖၣ်န့ၣ် မ်အဟးဆူခိတက့ၢ်. ဒီးပှၤအိၣ်လၢခိတဖၣ်န့ၣ် မ်အသုတက့ၤနုာ်လၢအပူၤတဂ့ၤ. ယဲနာ်က့ ယက့ၤတဲဆၢအီၤ ယတဲ ဝံယဃ့စက့လး အဆၢဒိၣ် 7 အဆၢဖိ 15 ယတဲအီၤဒ်လဲၣ်, နအိၣ်ဘီအိၣ်အိၣ်ဝဲလၢခိ ဒီးတၢ်သံသတြိာ်ဒီးတၢ်သၣ်ဝံၤလီၤဒိအိၣ်ဝဲလၢအပူၤလီၤ. ပှၤအိၣ်ဝဲလၢပှၢ်လၢ်ကျါန့ၣ် ကသံဝဲလၢနအိၣ်ဘီအိၣ်, ဒီးပှၤအိၣ်ဝဲလၢဝ့ၢ်ပူၤန့ၣ် တၢ်သၣ်ဝံၤလီၤဒိ, ဒီးတၢ်သံသတြိာ်န့ၣ် ကအီၣ်ကွံာ်အီၤလီၤ. တဲနလံာ်စီဆှံဆၢ ယတထံၣ်ဘၣ်နီတဘျီ, ယတဲ ဒီးနဖးလံာ်စီဆှံဒီးနတထံၣ်ဘၣ်မ့ၢ်ဘၣ်မလီၤ. ယက့ၤ ဘၣ်မနုၤဃိသးလၢယဂံၢ်ဆူၣ်ဘါဆူၣ်ဒဲးန့ၣ် ယဘါယွၤယကနၣ် ယသရၣ်ဒိၣ်မ့ၢ်အိၣ်ဒံးဖဲယဲဒၣ် ယအိၣ်လီၤဖဲလီၤ. တၢ်နလဲၤဖျဲၣ်ဖျဲၣ် တၢ်နမ့ၢ်သံကနသံလီၤ ယတဲအီၤန့ၣ်. ဘျီယဝဲၢ်ဆၢတဲလဲၤထီၣ်အိၣ်လၢ တဲဝဲဒၣ်အဝဲၢ်ဒၣ် မ့ၢ်နမါလဲၤထီၣ်အိၣ်လၢထိဝါကၠီတဲ ယဲယမါအဂၤတၢ်တပျံၤတၢ်တဲဒၣ်. ဘျီယအိၣ်ဟံၣ်ကပိာ်ဟံၣ်ကပၤဆၢတဲ တၢ်လၢနဂၤနမ့ၢ်လီၤဒိသံနဂၤ နသးတဘၣ်ဖှီၣ် ယတဲ နသးဘၣ်ဖှီၣ်န့ၣ် နသးဘၣ်ဖှီၣ်သ့ဧါ တၢ်တမ့ၢ်နမၤတၢ်သ့နီတမံၤန့ၣ် ဝဲပအိၣ်နာ်က့န့ၣ် ပအီၣ်ဘၣ်အီဘၣ်လီၤမးန့ၣ် တၢ်ဆူးတၢ်ဆါအိၣ်နၤ ပတဆိက့ၤဂီၢ်တဲ ဖဲလၢ COVID ကဲထီၣ်ခါန့ၣ် လၢဟံၣ်ပူၤညီပှ့ၤဃာ်ဝဲဒၣ်ကသံၣ်ဖီၣ်ဆၢ တဘျီလဲၤပှ့ၤဝဲဒၣ်တၢ်လၢ 1 ကလး 2 ကလး 3 ကလး လၢယဲယဟံၣ်ပူၤန့ၣ် ပာ်ရၤတဖျၢၣ်တအိၣ် ဘျီဒီးတၢ်လံၤမီၢ်တဲ နဘၣ်ပှ့ၤကသံၣ်ကီဒီး ယကပာ်တ့ၢ်န့ၢ်ကီးနၤ မီၢ်စံတကးဒီးပာ်ရၤတကး မီၤစံးတကးဒီးပာ်ရၤတကးအိၣ်ဒ်န့ၣ်လီၤ. ပစံးဘျုးကစၢ်ယွၤလၢ ဟ့ၣ်ပှၤတၢ်ခွဲးတၢ်ယာ် ပဝဲဟံၣ်ဖိဃီဖိသ့ၣ်တဖၣ် ပတဘၣ်နီတဂၤ, မၤလၢလီၢ်ခံတဝီဒီးယၤဒီးပဘၣ်သရၣ်မုၣ်ဖီလီၤအဲၣ်ဒီးဘၣ်ပဘၣ်ဒီဒူၣ်န့ၣ် မ့ၢ်သရၣ်မုၣ်ဖီလီၤအဲၣ်မ့ၢ်ဘၣ် ဘၣ်ယွၤလၢပှၤကပျံၤအီၤတဲ, ယတဲအနီၢ်, နနၢဘၣ်ကီတၢ် တဲသးနၢဘၣ်မ့ၢ်တၢ် နဟီတနၢဘၣ်လၢတၢ်နီတမံၤ ဘၣ်ယွၤလၢ ပှၤတလဲၤဘူးလီၤခဲကဝဲ ပိာ်ဖျဲၣ်ဂ့ၤဖျဲၣ်ဂ့ၤ တၢ်သံလၢပမ့ၢ်ဘၣ်တုၤလၢအအိၣ်ဘီန့ၣ် ပဘၣ်တုၤလီၤ. ပဝဲဟံၣ်ဖိဃီဖိ ပမ့ၢ်ရ့ဒီးကစၢ်ယွၤတုၤလၢပသရၣ်သ့ၣ်တဖၣ်မ့ၢ်တဲလၢ အဝဲသ့ၣ်တဖၣ်မ့ၢ်ပှၤလၢအဲၣ်ယွၤပျံၤယွၤတဘျီဃီန့ၣ် ပသးဘၣ်ဖှီၣ်လံ. တၢ်အံၤခဲကမုၣ်ကီၤလံၢ်ကဟ့ၣ်ဘၣ် ကစၢ်ယွၤကဟ့ၣ်ဘၣ်ဒၣ်မုၣ်ကီၤလံၢ်တၢ်ခွဲးတၢ်ယာ်. ပမ့ၢ်ကွၢ်လၢ ယိၤဘး 1 ဆၢဖိ 8 န့ၣ်, ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ်ယခ့ယပှၤစီၤယိၤဘး, ပှၤလၢအလၢအပှဲၤဒီးအတီအလိၤ, ဒီးပှၤလၢအပျံၤယွၤ, ဒီးဟးဆှဲးတၢ်အၢတဂၤတအိၣ်ဘၣ်လၢဟီၣ်ခိၣ်ချၢန့ၣ် နကွၢ်ထံအီၤလၢနသးစ့ၢ်ကီးဧါ. ယတဲတၢ်အံၤဒ်ကစၢ်ယွၤ နမ့ၢ်ဟ့ၣ်နီၣ်မုၣ်ကီၤလံၢ်တၢ်ပျဲတမ့ၢ်လၢပတူၢ်ကန့ၢ်, မၤကၢအဝဲအီၤဟဲက့ၤအိၣ်, ဟဲက့ၤအိၣ်ဒီးမၤတကဲ အိၣ်ဒီးမၤတကဲ ယတဲအီၤနဲတဂၤ နမ့ၢ်ဟဲက့ၤဒီးနမၤတကဲမ့ၢ် ဘျီတဲသးမ့ၢ်ဟဲက့ၤဒီးသးအိၣ်တဆူၣ်ဒီးသးဖိသးမါဆၢကသးဘၣ်တံာ်တာ် ယတတဲဆၢနီၤ, သးဘၣ်တံာ်တာ် တဘၣ်တံာ်တာ်ဒီး နဟဲက့ၤဒီးနမၤတကဲဒီးပမၤသ့ ယိၤဘးအဆၢဒိၣ် 1 ဆၢဖိ 9 တုၤလၢ 11, ဒီးမုၣ်ကီၤလံၢ်စံးဆၢယွၤဒီးစံးဝဲဒၣ်, စီၤယိၤဘးပျံၤယွၤလၢတၢ်ကလီကလီအဂီၢ်စ့ၢ်ကီးဧါ. နမၤကရၢဝးတရံးအီၤ, ဒီးဝးတရံးအဟံၣ်, ဒီးဝးတရံးကယဲၢ်တၢ်လၢအအိၣ်ဒီးအီၤ တခီလၢ်လၢ်တမ့ၢ်ဘၣ်ဧါ. နဆိၣ်ဂ့ၤအစုအတၢ်မၤ, ဒီးအတၢ်ဖိတၢ်လံၤအါထီၣ်လၢအကီၢ်ပူၤလီၤ. မ့မ့ၢ်ယူၢ်ထီၣ်လၢနစုဒီး ထိးကး ထိး ကယဲၢ်တၢ်လၢအအိၣ်ဒီးအီၤဒီး ကဆိၣ်မးနၤလၢအမဲာ်သၣ်အပူၤလီၤ. ယဲဒ်ဂၤယကမၤတကဲဧါ ကစၢ်ယွၤမ့ၢ်မၢယၤန့ၣ် ယကဆိၣ်ဧါ မ့ၢ်ယကဆိၣ်သံလီၤယသးဒီးယတအီၣ်တဘၣ်. ဘျီဒီးအဝဲအီၤတဲ ကစၢ်ယွၤမ့ၢ်မၤကွၢ်သးတခါခါန့ၣ် တမ့ၢ်လၢသးကတူၢ်ဒ်သိးစီၤယိၤဘးကကဲဘၣ်န့ၣ်, ပဝဲဟံၣ်ဖိဃီဖိန့ၣ် တမ့ၢ်လၢ ပတၢ်သ့တၢ်လၢ်အိၣ် ပတၢ်ကူၣ်ဘၣ်ကူၣ်သ့ဒီးတအိၣ်, ပအိၣ်ဒၣ်ဒ်မုၢ်ဆ့ၣ်မုၢ်ဂီၤဒ်အံၤအသိးလီၤ. ဖဲလၢရိမ့ၤဆၢဒိၣ် 6 ဆၢဖိ 19 တုၤလၢ 20 န့ၣ်, သုနီၢ်ခိမ့ၢ်တၢ်လုၢ်အဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤလၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ် ဘၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှဲၤက့ၤသုလၢအပှ့ၤလီၤ. မၤအသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. 1 ကရံၣ်သူး ဆၢဒိၣ် 10 ဆၢဖိ 31, မၤအသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ပနီၢ်ခိဂ့ၤ ပနီၢ်သးဂ့ၤ မ့ၢ်ဒၣ်ကစၢ်ယွၤတၢ်လီၤ. တၢ်အီၣ်တၢ်အီ ဒီးတၢ်လၢပကဘၣ်လဲၤထီၣ်က့ၤလီၤစ့ၢ်ကီး ကမ့ၢ်ဒၣ်ဝဲလၢကစၢ်ယွၤအလၤကပီၤအဂီၢ်န့ၣ်လီၤ. ပဝဲဟံၣ်ဖိဃီဖိသ့ၣ်တဖၣ်န့ၣ် ပဟံၣ်ပူၤန့ၣ် တၢ်အီၣ်တၢ်အီတအိၣ်ထဲန့ၣ်ဘၣ်. အိၣ်တဘျီဘျီနအီၣ်ဆီညါ မ့ၢ်ညၣ်ဖိ, မ့ၢ်အဝဲဟီန့ၣ် ညၣ်ဖိအတဘံတအိၣ် မၤတအီၣ်ကးဝဲနီတခါ. ပအီၣ်ကီငါက့တခါဘီ တၢ်မိၣ်အီၣ်အသးလၢထီၣ်ညၣ်တဲဒၣ်ယဲ, ထီၣ်ညၣ်ယအီၣ်တဘျီတဘျီနၢဘၣ်ယၤတမ့ၢ်အီၤ ယတအီၣ်လၢၤဘၣ်တဲ. ကစၢ်ခရံာ်ဟဲဘျီန့ၣ် တၢ်အီၣ်တၢ်အီသ့ၣ်တဖၣ်ကဆှီထီၣ်ခဲလၢာ်လီၤ. တၢ်တကဆှီလၢနသးပူၤဃီတဲ. ယတဲအီၤကစၢ်ခရံာ်တဲန့ၣ်မ့ၢ်မးန့ၣ် ဒီးကစၢ်ခရံာ်တဲကး ပှၤအီၣ်တၢ်န့ၣ်အီၣ်ဒၣ်တၢ်လၢကစၢ်အဂီၢ်လီၤ. ပှၤတအီၣ်တၢ်န့ၣ် တအီၣ်တၢ်လၢကစၢ်အဂီၢ်လီၤ. တၢ်သ့ၣ်တဖၣ်န့ၣ်တဲတသ့ဘၣ်. ဘၣ်အဝဲတတဲလၢၤတၢ်နီတမံၤ တၢ်မိၣ်အီၣ်သးထီၣ်ညၣ်ဒ်လဲၣ် တဖီၣ်ကၠီဂီၢ်ဂီၢ်. ဘျီန့ၣ် ပဝဲဟံၣ်ဖိဃီဖိ ဘၣ်မနုၤလၢပတၢ်အဲၣ်တၢ်ကွံဒီးပတၢ်သ့ၣ်နီၣ်သ့ၣ်တိၤလိာ်ပသးတအိၣ်လဲၣ်န့ၣ် တသီဘၣ်တသီပဘိၣ်ဘံလိာ်ပသးတၢ်ထုကဖၣ်. မဟါအဝဲန့ၣ် နံၣ်ထီၣ်သီလါထီၣ်သီ ဟဲဆၢဂ့ၤဆၢဝါပဝဲသ့ၣ်ဟံၣ်ဖိဃီဖိ, ယဲယဘၣ်ဆၢဂ့ၤအီၤဒ်လဲၣ်မး ယတဲတဘၣ် ယတတဲဆၢတၢ်နီတမံၤ ယအိၣ်ဒ်အံၤလီၤ. မုၢ်ဂီၤန့ၣ် ယတဲအီၤတၢ်တဟါ ခဲမုၢ်ဆ့ၣ် 7 နၣ်ရံၣ်န့ၣ် ယကဘၣ်အုၣ်ယသးလၢ ဂီၤခီတၢ်ဘါ တဲ နဘၣ်မၤဖးယံာ်လံ တဲဒၣ်ယၤန့ၣ် နဘၣ်မၤဖးယံာ်လံ ယတဲ ဒီးသ့ၣ်နီၣ်ယၤလၢတၢ်ထုကဖၣ် မုၢ်ဂီၤယက့ၤဝဲစဲးအဖိ ယတဲအီၤနဘါယွၤဝံၤလံဧါ, တဲသးဘါယွၤဝံၤလံမုၢ်ဂီၤလံနီၤ. တသီဘၣ်တသီန့ၣ် ပတၢ်သ့ၣ်နီၣ်သ့ၣ်တိၤမ့ၢ်တအိၣ်နာ်က့န့ၣ် ပဘိၣ်ဘံဃာ်လိာ်ပသးလၢတၢ်ထုကဖၣ်. တဘျီဘျီယတဲအီၤဒီး ပှၤတဲဒ် ပှၤသးစၢ်န့ၣ် ဟံးပှၤလၢအသးပှၢ်န့ၣ် အတၢ်လူၤအီၤပှၤ အမါအသး ယဲယဟံးအီၤနၤန့ၣ် တလူၤအီၤယသးနီတဘျီတဲ, နဆိယဟံးနၤလၢယသးလူၤနသးဂီၤဧါတဲ, ဒီးမ့ၢ်ဒီး တၢ်လၢ ပှၤဟးမၤတၢ်လၢခုၣ်ခိၣ်ပှၢ်လၢ်ကျါတနီၤနီၤဒီး အါဒၣ်တက့ၢ်အညါပှၢ်ထီၣ်န့ၣ် အမါအီၣ်ညါစၢ် ပှၤတဲတၢ်သ့ၣ်ခိၣ်ကန့ၣ် တၢ်ဟးထၢထီၣ်လီၤ အမါလၢကျဲကပၤ ကွၢ်လီၤအတၢ်မ့ၢ်ဂ့ၤဒီးဝံၤလီၤ. ယတဲတဂၤ ယတအိၣ်ဒံးကီးကျဲကပၤဂီၢ် ယတဲပှၤလၢအတဲတၢ်န့ၣ်တဂၤ ဘျီယဖိဒိၣ်ဆၢမ့ၢ်ဟဲအိၣ်လၢယဟံၣ်အီၤတၢ် အတံၤအီၤတၢ်မ့ၢ်မၤတခါခါ မ့ၢ်လဲၤအီၤဒီးသံကွၢ် မ့ၢ်ပှ့ၤတၢ်ဒီးသံကွၢ် ယဘၣ်စံးဘျုးကစၢ်ယွၤလၢခဲအံၤဒုး ယဖိမ့ၢ်ဂ့ၤ ယဝၤမ့ၢ်ဂ့ၤ ဒိကနၣ်ယကလုၢ်တခါ ဘၣ်တဲညါသးနါ သးမ့ၢ်ဟံးသးဝၤသးကဟံးအီၤလၢအညါပှၤ ယတဲအၢ တဲတဘျီခံဘျီယတဲအီၤ အ့ နမ့ၢ်ပာ်လီၤနသးလၢဟံးနဝၤလၢအညါပှၤန့ၣ် ပာ်နသးမ့ၢ်ထီယတဲ နဘၣ်ဝံသးစူၤတၢ်မ့ၢ်ကဲ တမ့ၢ်လၢပတဲလၢပှၤသးပှၢ်ဆၢန့ၣ် တဟ့ၣ်အမါတၢ်ခွဲးတၢ်ယာ်ဘၣ် ဟ့ၣ်ဒၣ်ဝဲဟီ ဒ်သိးပကမၤန့ၢ်ကစၢ်ယွၤလီၤတံၢ်လီၤဆဲးအဂီၢ်န့ၣ် ပျဲထွဲပှၤလၢအကျဲဒၣ်ဝဲန့ၣ်လီၤ. ယစံးဘျုးအီၤဒီး တဘျီဘျီအံၤဝဲပဒီပုၢ်ဝဲၢ်န့ၣ် ပကဲထီၣ်ပှၤခရံာ်ဖိခဲလၢာ် ပမိၢ်ဒီးတကဲထီၣ် ယပၢ်ဒီး စူးကွံာ်သးနါ တုၤလၢစူးကွံာ်သးနါတကဲထီၣ် တသီတသီဒီးယဘၣ်ဘိၣ်ဘံယပုၢ်ယဝဲၢ်သ့ၣ်တဖၣ်လၢတၢ်ထုကဖၣ် ဘၣ်ယဆိ ယမိၢ်မ့ၢ်ဘျၢထံနာ်က့န့ၣ် တမ့ၢ်လၢဖးကစၢ်ယွၤကလုၢ်ကထါဘၣ် တၢ်သ့ၣ်တဖၣ်တမ့ၢ်လၢကသ့ၣ်ညါဝဲလီၤတံၢ်ဘၣ်န့ၣ် တသီတသီဒီးပဘိၣ်ဘံဃာ်လိာ်ပသးဒ်အံၤလီၤ. ယဝဲၢ်ဆၢမ့ၢ်တဲ တၢ်လၢနၤနကၢၣ်သံလီၤ နဟးလၢ တၢ်န့ၣ်ဂၤ နဟးလီၤကျဲခိၣ်နတမၤနီတမံၤ ယဆိအံၤတဘျီ ယဆိလၢယသးလီၤန့ၣ် ယဘါထုကဖၣ်သ့တၢ်လၢသုဂီၤအဂၤတတၢ်လၢၤနီတက့ၢ် ယတဲအီၤန့ၣ် ဖဲလၢ ဝဲပဒီပုၢ်ဝဲၢ်န့ၣ် အဖိခွါကံအဒီပုၢ်ဝဲၢ်ဆၢန့ၣ် သူၣ်ခိၣ်ဒံးလီၤကိးဂၤလီၤ တၢ်ကီတၢ်ခဲမ့ၢ်ဘၣ်တခါခါန့ၣ်တဲဒ် သ့ၣ်နီၣ်သးလၢတၢ်ထုကဖၣ် တၢ်လၢယၤတမ့ၢ်ယသးကဆှီန့ၣ် ယဆိယသး ယတဲမ့ၢ်သုဘျၢထံဒီးသုတကနၣ်အီၤယၤဘၣ် ဒီးတမ့ၢ်ကီးလၢယတဲဂီၤဂီၤဘၣ် ဘျၢထံန့ၣ် တၢ်မ့ၢ်တခါခါတဲသ့ၣ်နီၣ်ဂီၤနၤလၢတၢ်ထုကဖၣ် ဘၣ်ယဒီပုၢ်ဝဲၢ်ကျါန့ၣ် ဘျၢထံလၢာ်ကၠီမ့ၢ်တခါခါတဲ သ့ၣ်နီၣ်ဂီၤလၢသးလၢတၢ်ထုကဖၣ် ယဆိလၢသး ဒီးသုဘျၢထံဝံၤဒီးပှၤဘၣ်သ့ၣ်နီၣ်ဒီးယုာ်အီၤ သုလၢတၢ်ထုကဖၣ်ဒီးနကစၢ်နၤဘၣ်ဒံးကီးတၢ်မး နပတတဲထီၣ်ဖျဲးအီၤလၢပထးခိၣ်ဘၣ်န့ၣ် တၢ်ခဲလၢာ်န့ၣ် ပအိၣ်ဒၣ်ပသ့လီၤလၢပမၤတၢ်ထုကဖၣ်တခါလီၤ. ယသ့ၣ်နီၣ်လၢသရၣ်ဒိၣ်တဲ သးမ့ၢ်က့ၤလၢလၢၢ်ဒိၣ်န့ၣ် ဖံသးပှၢ်တဂၤတဲသးဒ် အဲၣ်လီၤလၢဧၢ သုကဲထီၣ်သရၣ်ဒိၣ်သမါထီနတဘၣ်ဆိကမိၣ်လီၤသုသးလၢ သုတၢ်သ့တၢ်လၢ်အိၣ်တဂ့ၤ မ့ၢ်လၢသုမိၢ်ဘိၣ်ဘံဃာ်သုလၢတၢ်ထုကဖၣ်န့ၣ်လီၤ. ဘၣ်ယၤနၤယပာ်လီၤယသးန့ၣ် ယဟ့ၣ်ယဖိလၢတၢ်ထူးတၢ်တီၤဒီးတအိၣ် တၢ်ကူၣ်ဘၣ်ကူၣ်သ့ဒီးတသ့ အိၣ်ဒၣ်ယဘိၣ်ဘံအီၤလၢတၢ်ထုကဖၣ်တခါလီၤ. ယကဘိၣ်ဘံဒၣ်န့ၣ်လီၤ. တၢ်လၢပှၤမၤပှဲၤန့ၣ် ကစၢ်ယွၤကမၤပှဲၤက့ၤဒၣ်ဝဲ ယစံးဘျုးကစၢ်ယွၤလၢ သရၣ်ဟ့ၣ်ယၤတၢ်ခွဲးတၢ်ယာ်ဘၣ်မနုၤအဃိသတးလဲၣ်, ပူၤကွံာ်တနံၣ်ခံနံၣ်ခါန့ၣ် မၤမံၤတဲဃာ်နဘၣ်လဲၤအုၣ်နသး, ယဘၣ်လဲၤအုၣ်ဂီၢ် ယသးခဲလဲၣ်တဲဝဲ, ခဲအံၤနတၢ်တချုးဒံးဘၣ်, နတၢ်တချုးဒံး အကွၢ်လၢပှၤတၢ်ပှၤဂၤမ့ၢ်တအိၣ်မး ယကကိးနၤ, ယကနၣ်ဃာ်ကနး, ယကမၤဃာ်ယသးကကနးနး ယမ့ၢ်အုၣ်သးန့ၣ် ယသရၣ်ဒိၣ်ဘၣ်အိၣ်, ယသရၣ်ဒိၣ်မ့ၢ်တအိၣ် ယတအုၣ်ယသးဒံးဘၣ်. န့ၣ်ယလဲၤအုၣ်လၢ ကရူၢ်သၢဝီန့ၣ် ယအုၣ်ယသးဝံၤဘျီဒုး သရၣ်မုၣ်လၢပၢၤလီၢ်ဆ့ၣ်နီၤတဂၤတဲ အဝဲအသရၣ်ဒိၣ်ဖျဲးအဃိ အတၢ်အိၣ်ဖှိၣ်သရၣ်ဒၣ် အသရၣ်ဒိၣ်ဖျဲးအဃိသတးဒီး အဝဲနာ်က့တၢ်ဖျဲး, ပသရၣ်ဒိၣ်န့ၣ် ပလဲၤဖဲလဲၣ်ဖဲလဲၣ်နၤ ပတမ့ၢ်ဆှးဘၣ်လၢအဃိဘၣ်နီၤ, ဟ့ၣ်ပှၤတၢ်သူၣ်ခုသးခု ဒီးသရၣ်ဒိၣ်န့ၣ် အဝဲမ့ၢ်ကိးယၤလၢဝါရှတံန့ၣ် ယကနၣ်ယသးခုပသံ, ဂၤယသူၣ်သ့ၣ်ဆၢဟဲက့ၤ, ယကစၢ်မ့ၢ်ကိးဒီးဂၤတလီၤဘၣ်ဂီၢ်ယၤထဲန့ၣ်, ပှၤတနီၤတဲနသရၣ်ဒိၣ်န့ၣ် ကိးနမံၤကမၣ်, ယတဲတၢ်တကမၣ်ဘၣ်, ယကနၣ်မုာ်ပသးဒီးယတဲန့ၣ် တၢ်လၢယၤန့ၣ် ယအဲၣ်မံၤအဲၣ်သၣ်ဘၣ်, ယအိၣ်ဖဲတၢ်ကပၤတခါခါ ယဟးကိးလီၤယမံၤပှၤတဲ တၢ်ဖဲန့ၣ်တဂၤပကိးတၢ်လံၤမုၣ်အတဲအဖိ, နဖံဂၤန့ၣ် အကၠွတၢ်တအိၣ်နီတမံၤ အိၣ်အမံၤတဖျၢၣ်ဒီး ဟးကိးလီၤအမံၤတဖျၢၣ် ပစံးဘျုးကစၢ်ယွၤဒိၣ်မးလီၤလၢ ယတဲလၢယပၢ်စီဆှံသီယသးခါန့ၣ် ယမံန့ၣ် ယမံမီၢ်လီၤ ယထံၣ်သရၣ်ဒိၣ်ဝံၤဘျီ မုၢ်ဂီၤခီ 4 နၣ်ရံၣ် ယနၢ်ဖျိထီၣ်လၢယကနၣ်သရၣ်ဒိၣ်တၢ်သးဝံၤ သးဝဲလၢ အိၣ်စါဧၢလၢနဂီၢ်ဒုးမူယၤ တန့ၢ်ဘျီဒီး ယဂဲၤထၢၣ်ဒီးယကွၢ် ပှၤတအိးထီၣ်ဂီၤတၢ်သးဝံၤနီတဂၤကကီဘၣ်. ဒီး ပှၤတအိးဘူးအီၤယကပၤခဲန့ၣ် ဘၣ်ယဖိဒိၣ်ခါထီၣ်တၢ်ဆါဟံၣ် ဘျီအဝဲၢ်ဟဲလဲၤခိးလၢတၢ်ဆါဟံၣ် ဘၣ်မနုၤအဃိသတးလဲၣ်န့ၣ် ပဝဲဒၣ်လၢပမၤအီၤသ့ၣ်တဖၣ်န့ၣ် တမ့ၢ်လၢ ပှၤတနီၤနီၤဒုးကထံၣ်ဝဲလၢ တၢ်တခါတၢ်တၢ်ဖျါလၢခိန့ၣ် ဖးဒိၣ်ဖးသံညါ ပှၤတနီၤနီၤလၢအဲၣ်ဘၣ်သ့ၣ်ခိၣ်အတၢ်ပီၢ်ယၢ်စဲးခံအိၣ်တနီၤတဲ ယမ့ၢ်အဲၣ်တၢ်ဟီ စဲးကါသမါဂၤကကိးညါတၢ်ဟီ တနီၤနီၤတဲဝဲန့ၣ် ယတဲအီၤနသ့ၣ်ညါလီၤခဲအံၤလီၤ တဘျီလီၤပတဲလိာ်ပသး တၢ်လၢတၢ်ကီတၢ်ခဲန့ၣ်အိၣ်ခဲလၢာ်လီၤနီၤ. ဖဲလၢ ယတဲလၢယတၢ်သးဝံၣ်သီၣ်ထီၣ်ဒ်န့ၣ်အဃိသတးန့ၣ် ယတဲ သရၣ်ဒိၣ်တဲနဘၣ်အုၣ်နသး ဘၣ်ယသးတဲအီၤတၢ်သးဝံၣ် ဒီးယတဲကလိကလိကဘၣ် ယတဲ သရၣ်ဒီးယဆိကမိၣ်လၢ ယဆိကမိၣ်ဃာ်ကကနန ယမ့ၢ်အုၣ်ယသးန့ၣ် သရၣ်ဒိၣ်ကသးဝံၣ်န့ၢ်ယၤတၢ်တယုၢ်န့ၣ် ဘၣ်ယဆိကမိၣ်ဆိကမိၣ်ဒီးယဆိကမိၣ်ဘၣ် အခဲအံၤန့ၣ် ယတၢ်အုၣ်သးအံၤ ယကပာ်တ့ၢ်ဃာ်ဘၣ်စၢၤဖဲ ဆူမဲာ်ညါနာ်က့ ပတၢ်အုၣ်သးကအိၣ်ဒံးလီၤန့ၣ် အခဲအံၤ ပသရၣ်ဒိၣ်ကသးဝံၣ်န့ၢ်ပတၢ်ဒီး ပကကနၣ်အဖျၢၣ်လီၤတံၢ်လီၤဆဲးတက့ၢ်. တၢ်ဘျုးဒိၣ်မးလီၤ.